စံးဘျုးဘၣ်ကစၢ်ယွၤဒိၣ်မး, ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤပှၤမုၣ်ကိးဂၤဒဲး လၢပအိၣ်လၢကစၢ်ခီၣ်ထံးမဲာ်ညါအံၤ လၢဆၢကတီၢ်ခဲအံၤကိးဂၤဒဲးသ့ၣ်တဖၣ်န့ၣ်, မ်ယွၤလၢအမူဝဲတဂၤ တၢ်အဲၣ် အဘျုးထူးဖှိၣ်တီဒီးအတၢ်ဆိၣ်ဂ့ၤဆိၣ်ဝါအါသ့ၣ်တဖၣ်န့ၣ် ကလီၤဘၣ်လၢပဝဲကိးဂၤဒဲးအလိၤထူထူတီၤတီၤတက့ၢ်န့ၣ်, မ့ၢ်ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. ဒ်မၢကပူၤဒ့ခွါ သရၣ်လါဒိၣ် လၢပှၤပၢၤလီၢ်ဆ့ၣ်နီၤဝဲဒၣ်ဖးဖျါထီၣ်တ့ၢ်ဝဲဒၣ်အသိး, လံာ်ထါစံးထီၣ်ပတြၢၤ 91 အဆၢဖိ 11 န့ၣ် မ့ၢ်ကစၢ်ယွၤအကလုၢ်ကထါတတီၤ လၢဂီၤဒီးကတၢၢ်နၣ်ရံၣ်ခဲအံၤန့ၣ် ပကဟံးန့ၢ်သးအတၢ်ဂံၢ်တၢ်ဘါ, ဒီးပကဟံးန့ၢ်တၢ်မၤလိ ခီဖျိလၢ စီၤဒၤဝံးအတၢ်အိၣ်မူ လၢသိၣ်လိဒုးနၢ်ပၢၢ်အါထီၣ်ပဝဲဒၣ်သ့ၣ်တဖၣ်, ဒီးတနံၤညါအံၤကမ့ၢ်ဝဲဒၣ်ကစၢ်အကလုၢ်ကထါတတီၤ လၢအမၤဂၢၢ်မၤကျၢၤက့ၤပသူၣ်ပသးန့ၣ်လီၤ. မ့ၢ်အဂ့ၢ်ဒ်လဲၣ်. အဂ့ၢ်ဒ်အံၤ, မၤလိာ်ကလုၢ်တဖၣ်လၢနဂ့ၢ်နကျိၤ, လၢကအံးက့ၤကွၢ်က့ၤနၤလၢနကျဲခဲလၢာ်အပူၤလီၤ. ပမ့ၢ်က့ၤကွၢ်က့ၤ လၢစီၤပၤစီၤဒၤဝံးအတၢ်အိၣ်မူ, ပမ့ၢ်က့ၤကွၢ်က့ၤလၢလံာ် 2 ၡမူၤအ့လး အဆၢဒိၣ် 12 အဆၢဖိ 1 တုၤလၢ 14 ဖဲန့ၣ်န့ၣ် ပကထံၣ်ဘၣ် ကစၢ်ယွၤမၢလီၤဝဲဒၣ်ဝံ, ကစၢ်ယွၤမၢလီၤဝဲဒၣ်ဝံ လၢအမ့ၢ်ဝဲဒၣ် ဝံနၤသၣ်ဆူစီၤဒၤဝံးအအိၣ်, ဒ်သိးဒီးကလဲၤဝဲဒၣ်ဒီး စံးဘၣ်တဲဘၣ်အီၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်. ဖဲန့ၣ်န့ၣ် ပကထံၣ်ဘၣ်တဲဝဲဒၣ် ပှၤထူးပှၤတီၤန့ၣ် အိၣ်ဝဲတဂၤ ဒီးပှၤဖှီၣ်ဖိယာ်ဖိအိၣ်ဝဲဒၣ်တဂၤ. မ့မ့ၢ်ပှၤထူးပှၤတီၤန့ၣ် အတၢ်အိၣ်ဝဲဒၣ်အါမး, တၢ်ဖိတၢ်လံၤဆၣ်ဖိကီၢ်ဖိသ့ၣ်တဖၣ်အိၣ်ဝဲဒၣ်အါမး. ဘၣ်ဆၣ်သနာ်က့ဒီး မ့မ့ၢ်လၢပှၤဖှီၣ်ဖိယာ်ဖိန့ၣ် တအိၣ်နီတမံၤဘၣ်. အိၣ်ဝဲဒၣ်ထဲသိမိၢ်ဖိလၢအပှ့ၤဝဲ, ဒီးဘူၣ်အီၣ်ဝဲတဒုလီၤ. ပမ့ၢ်က့ၤကွၢ်ကဒီးလၢအဖီလာ်လၢ တဲဒၣ်ပှၤလဲၤတၢ်တဂၤ, အဝဲဒၣ်နီၢ်ကစၢ်ဒၣ်ဝဲ ဟဲဝဲဒၣ်ဆူပှၤထူးပှၤတီၤအအိၣ်, ဒီးသးလီဝဲဒၣ် အသိ, ဒီးအမဲာ်တလဲး, ဒီးအဂီၢ်ဖံးဒၣ်ဝဲလၢအကတဲာ်ကတီၤန့ၣ်လၢပှၤလဲၤတၢ်တဂၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ဒီးပှၤထူးပှၤတီၤတဂၤအံၤန့ၣ် လဲၤဂုာ်ဟံးန့ၢ်ဝဲဒၣ် ပှၤဖှီၣ်ဖိယာ်ဖိအံၤအသိ, ဒီးကတဲာ်ကတီၤဝဲဒၣ်လၢ ပှၤတဂၤန့ၣ် ပှၤလၢအလဲၤတၢ် ပှၤလၢအဟဲဆူအအိၣ်တဂၤန့ၣ်အဂီၢ်န့ၣ်လီၤ. စီၤနၤသၣ်အဝဲဒၣ်တဲဝဲဒၣ်တၢ်ကတိၤတထံၣ်အံၤဝံၤအလီၢ်ခံန့ၣ်ဒီး စီၤဒၤဝံး တဲဆၢဝဲဒၣ် လၢတၢ်သးကဲထီၣ်အပူၤ တဲဝဲဒၣ် ပှၤတဂၤန့ၣ် ဒီးစံးဝဲဒၣ်လၢစီၤနၤသၣ်, ယွၤမူဝဲ, ပှၤလၢအမၤတၢ်တမံၤန့ၣ် မ့ၢ်ပှၤကြၢးသံလီၤ. ဒီးကဘၣ်ဟ့ၣ်ကၣ်သိဖိလွံၢ်စးလၢအမၤတၢ်န့ၣ်အဃိ, ဒီးလၢအတသးကညီၤဘၣ်တၢ်အဃိလီၤ. လီၤကမၢကမၣ်ဒိၣ်မး လၢတၢ်ကတိၤတထံၣ်လၢဝံနၤသၣ် ဟဲတဲဘၣ်စီၤဒၤဝံးန့ၣ်, စီၤဒၤဝံးတသ့ၣ်ညါဝဲဒၣ်လၢဝံအတၢ်တဲအီၤလိၤလိၤဘၣ်န့ၣ်လီၤ. ဖဲန့ၣ်န့ၣ် စီၤဒၤဝံးအနီၢ်ကစၢ်ဒၣ်ဝဲ လၢအထးခိၣ်ပူၤ ထီၣ်ဖျဲးထီၣ်ဝဲဒၣ်လၢ ပှၤတဂၤအံၤ ကဘၣ်သံဝဲ, ကြၢးသံဝဲဒၣ် ဒီးကဘၣ်ဟ့ၣ်ကၣ်ဝဲဒၣ်တၢ်လွံၢ်စး, ကဘၣ်ဟ့ၣ်ကၣ်ဝဲဒၣ်သိလွံၢ်စး လၢတၢ်တမံၤအံၤအဖီခိၣ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် ဝံအတၢ်ကတိၤအိၣ်ထီၣ်ဝဲဒၣ်လိၤလိၤ လၢစီၤဒၤဝံးအဖီခိၣ်စ့ၢ်ကီးန့ၣ်လီၤ. တဲဝဲဒၣ်, နဲဒၣ်အံၤ နမ့ၢ်ပှၤကညီအဝဲန့ၣ်တဂၤလီၤ. ယွၤအံၣ်စရ့လးအကစၢ်စံးဝဲဒ်အံၤ, ယဖှူနၤစီၤပၤလၢအံၣ်စရ့လးအဖီခိၣ်, ဒီးယမၤပူၤမၤဖျဲးနၤလၢစီၤစီလူးအစုပူၤ, ဒီးယဟ့ၣ်လီၤနၤလၢနကစၢ်အဟံၣ်, ဒီးနကစၢ်အမါတဖၣ်ဆူနသးနါပှၢ်, ဒီးယဟ့ၣ်လီၤနၤလၢအံၣ်စရ့လးဒီးယူဒၤအဟံၣ်, ဒီးမ့ၢ်ဆံးကဲၣ်ဆိးဒီး, ယကဟ့ၣ်လီၤနၤဒ်အံၤဒ်နုၤလီၤ. ဒီးနတပာ်ကဲဘၣ်ယွၤအတၢ်မၤလိာ်ဘၣ်ဒီး, နမၤတၢ်အၢလၢအမဲာ်မ့ၢ်ဘၣ်မနုၤလဲၣ်. စီၤဒၤဝံး အတၢ်လဲၤခီဖျိလၢတကတီၢ်နၣ်ရံၣ်ခဲအံၤန့ၣ် မ့ၢ်ဒၣ် တၢ်အိၣ်မူလၢပသ့ၣ်ညါ ပနၢ်ဟူပူၤတ့ၢ်လံလၢအမ့ၢ်ဝဲဒၣ် လဲၤဟံးန့ၢ်ဝဲဒၣ် စီၤအူစံယၤအမါ လၢအမ့ၢ်ဝဲဒၣ်နီၢ်ပၤသၡ့ပၤ, ဒီးတၢ်ဟ့ၣ်ကၣ်တမံၤအံၤန့ၣ် ဘၣ်က့ၤအီၤ, ဘၣ်က့ၤအီၤ လၢအမၤသံဝဲဒၣ် စီၤအူစံယၤအဃိန့ၣ်လီၤ. ပမ့ၢ်ကွၢ်က့ၤလၢလံာ်အတၢ်ကွဲးသ့ၣ်တဖၣ်န့ၣ် တဲဝဲဒၣ် စီၤဒၤဝံးန့ၣ် အဝဲဒၣ်တအိၣ်ဒီးတၢ်သးကညီၤဘၣ်, no pity, အဝဲဒၣ်တအိၣ်ဒီးတၢ်သးကညီၤဝဲဒၣ် စီၤအူစံယၤဘၣ်. လဲၤဟံးန့ၢ်ဒံးပှၤအမါဒံး, မၤသံဒံးပှၤအဝၤဒံး, ဒီးတကးဒံးဘၣ် ပှၤအမါန့ၣ် ဒုးကဲထီၣ်ဝဲဒၣ်လၢအမါတရားဝင်, ပှၤတဂၤအံၤန့ၣ် တအိၣ်ဒီးတၢ်သးကညီၤဘၣ်. အဃိသတးန့ၣ်ဒီး ဒ်မ့ၢ်ကဝံနၤသၣ်တဲဝဲဒၣ်အသိး, သိလွံၢ်စး လၢစီၤဒၤဝံးအနီၢ်ကစၢ်ဒၣ်ဝဲကိးဂၤန့ၣ် အတၢ်ထီၣ်ဖျဲးထီၣ်ဝဲဒၣ်လၢကဘၣ်က့ၤဟ့ၣ်ကၣ်ဝဲဒၣ်လၢသိလွံၢ်စးန့ၣ် ဘၣ်က့ၤဝဲဒၣ်စီၤဒၤဝံးအနီၢ်ကစၢ်ဒၣ်ဝဲန့ၣ်လီၤ. ပမ့ၢ်ကွၢ်လၢလံာ်ခံၡမူၤအ့လးအဆၢဒိၣ် 12 အဆၢဖိ 18 န့ၣ် အဖိခွါသံဝဲဒၣ်တဂၤ, အဖိခွါသံဝဲဒၣ်တဂၤ လၢအမ့ၢ်ဝဲဒၣ်နီၢ်ပၤသဆ့ပၤဒီးစီၤဒၤဝံးအဖိသံဝဲဒၣ်တဂၤ, ဒီးခံၡမူၤအ့လး 13, 28, 29 န့ၣ် အဖိသံကဒီးဝဲဒၣ်အသီတဂၤလၢအမ့ၢ်ဝဲဒၣ်စီၤအၤမနိၣ်, ဒီးသၢဂၤတဂၤလၢအမ့ၢ်ဝဲဒၣ် ခံၡမူၤအ့လး 18, 14 စီၤအၤဘၡါလိၣ်, ဒီးလွံၢ်ဂၤတဂၤလၢအမ့ၢ်ဝဲဒၣ်သိလွံၢ်ဒူတဒူ ဒီးလွံၢ်စးတစးအကတၢၢ်တစးလၢအမ့ၢ်ဝဲဒၣ် တၢစီၤပၤ 2, 25, 24, 25 ဖဲန့ၣ်ပကထံၣ်ဘၣ် စီၤအဒိနံယၤ, စီၤအဒိနံယၤ. ဒီးပကထံၣ်ဘၣ်က့ၤလၢစီၤဒၤဝံးအတၢ်လဲၤခီဖျိအပူၤန့ၣ်ဒီး လဲၤခီဖျိဘၣ်ဝဲဒၣ် နးနးကလဲာ် ဒီးပထံၣ်ဘၣ်လၢစီၤဒၤဝံး အဝဲဒၣ်လၢအတၢ်ကွၢ်ဆၢၣ်မဲာ်အဂုၤအဂၤသ့ၣ်တဖၣ်န့ၣ် တဘၣ်ကွၢ်ဆၢၣ်မဲာ်ဝဲထဲထဲအံၤညါဘၣ်. ဘၣ်ဆၣ်သနာ်က့ မ့မ့ၢ်လၢအဖိလၢကဘၣ်ဟ့ၣ်လီၤဝဲဒၣ် ဆူတၢ်ဟးဂူာ်ဟးဂီၤဒ်န့ၣ် အကစၢ် ဘၣ်ကိၢ်ဘၣ်ဂီၤဒီးသူၣ်ကၢ်သးလီၤဝဲဒၣ်ဒိၣ်မး သူၣ်တမုာ်သးတမုာ်ဝဲဒၣ်ဒိၣ်မးန့ၣ်လီၤ. ဝံအတၢ်ကတိၤအိၣ်ပာ်စၢၤဝဲဒၣ်လၢလၢပှဲၤပှဲၤ လၢစီၤဒၤဝံးဒီးအဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. တဲဝဲဒၣ်, ယကဒုးဂဲၤဆၢထၢၣ်တၢ်အၢထီဒါနၤလၢနဟံၣ်ဒၣ်နဲအပူၤ, ဒီးယကဟံးန့ၢ်နမါတဖၣ်လၢနမဲာ်ညါ, ဒီးဟ့ၣ်လီၤအီၤလၢပှၤလၢနဃၢၤ, ဒီးကမံဃုာ်ဒီးနမါတဖၣ်လၢမုၢ်အံၤအမဲာ်ညါလီၤ. မ့ၢ်ကစၢ်ယွၤအကလုၢ်ကထါလၢပှဲၤဝဲဒၣ်ဒိၣ်မး, ကစၢ်ယွၤဟ့ၣ်ကွံာ်ဝဲဒၣ် စီၤဒၤဝံးအမါသ့ၣ်တဖၣ် ဆူပှၤဂၤ, ဒီးတကးဒံးဘၣ်အဖိ, ဒ်မ့ၢ်ကပတဲတ့ၢ်ဝဲဒၣ်အသိး အဖိသံဝဲဒၣ်, ဒီးတကးဒံးဘၣ် တၢ်သဘံၣ်ဘုၣ်သ့ၣ်တဖၣ်အိၣ်ထီၣ်ဝဲဒၣ်, စီၤဒၤဝံးဘၣ်ကွၢ်ဆၢၣ်မဲာ်ဒီးအဖိသံသ့ၣ်တဖၣ်အံၤန့ၣ် တမ့ၢ်လၢပှၤဟဲမၤသံဘၣ်, မ့မ့ၢ်တခီလၢအဟံၣ်ဖိဃီဖိဒူၣ်ဖိထၢဖိအချင်းချင်း, အချင်းချင်း ကဲထီၣ်ဝဲဒၣ်တၢ်သဘံၣ်ဘုၣ်, ကဲထီၣ်ဝဲဒၣ်တၢ်မၤသံမၤဝီလီၤအသးန့ၣ်လီၤ. အဃိသတးန့ၣ်ဒီး စီၤဒၤဝံး အဝဲဒၣ်လၢတၢ်လဲၤခီဖျိတမံၤအံၤအပူၤန့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲး လၢကစၢ်လၢအဝဲဒၣ်နာ်ဝဲတဂၤအံၤန့ၣ် မ့ၢ်ကစၢ်တဂၤ လၢလၢပှဲၤဒီးအစိကမီၤ, မ့ၢ်ကစၢ်တဂၤ လၢမၤထူၣ်ဖျဲးထီၣ်ကွံာ်အီၤလၢကယဲၢ်မ့ၢ်တၢ်သူၣ်ကၢ်သးလီၤသ့ၣ်တဖၣ်သ့, မ့ၢ်ကစၢ်ထဲတဂၤ လၢဟ့ၣ်အီၤတၢ်ဘံၣ်တၢ်ဘၢသ့ဝဲဒၣ်န့ၣ် စီၤဒၤဝံး အုၣ်ဝဲဒၣ်အသးလၢလၢပှဲၤပှဲၤ လၢအတၢ်စံးထီၣ်ပတြၢၤကစၢ်ယွၤအဖီခိၣ်မ့ၢ်ဂ့ၤ, လၢအတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤမ့ၢ်ဂ့ၤန့ၣ် ပထံၣ်ဘၣ်ဝဲစ့ၢ်ကီးန့ၣ်လီၤ. အဃိသတးဒီးတနံၤညါအံၤစ့ၢ်ကီး ထါစံးထီၣ်ပတြၢၤယုၢ် 91 အဆၢဖိ 11 လၢကစၢ်အကလုၢ်ကထါအၢၣ်လီၤတၢ်ဒီးပှၤ, ကစၢ်အကလုၢ်ကထါအၢၣ်လီၤတၢ်ဒီးပှၤ မၤလိာ်ကလူးတဖၣ်လၢနဂ့ၢ်နကျိၤ, လၢအကအံးက့ၤကွၢ်က့ၤနၤ လၢနကျဲခဲလၢာ်အပူၤလီၤ. မ့မ့ၢ်လၢကစၢ်ယွၤအတၢ်အံးထွဲကွၢ်ထွဲ စီၤဒၤဝံး မ့ၢ်တၢ်လၢတၢ်ပှဲၤဒိၣ်မးန့ၣ်လီၤ. ဒီးစီၤဒၤဝံးအတၢ်ခူသူၣ် အဒိၣ်ကတၢၢ်တမံၤလၢအဘၣ်ကစၢ်ယွၤအသးဒ်န့ၣ်မ့ၢ်ဒၣ် သ့ၣ်ညါလီၤအတၢ်ဂံၢ်စၢ်ဘါစၢ်, သ့ၣ်ညါလီၤအတၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်, ဒီးအိၣ်ဒီးတၢ်ပီၢ်ယၢ်လီၤက့ၤသးလၢကစၢ်အခီၣ်ထံးမဲာ်ညါအံၤ, မ့ၢ်တၢ်လၢအဘၣ်ကစၢ်ယွၤအသးဒိၣ်မးန့ၣ်လီၤ. အဃိသတးန့ၣ်ဒီး ဆၢကတီၢ်နၣ်ရံၣ်ခဲအံၤ လၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ်, တၢ်ဂ့ၢ်ခိၣ်သ့ၣ်လၢယပာ်လီၤယဲလၢဆၢကတီၢ်နၣ်ရံၣ်ခဲအံၤန့ၣ် မ့ၢ်ဒၣ် ယွၤမ့ၢ်ပတၢ်ဘံၣ်တၢ်ဘၢအဂ့ၤကတၢၢ် လၢပသးသမူအတၢ်လဲၤကျဲအပူၤန့ၣ်လီၤ. ကစၢ်ယွၤမ့ၢ်ပတၢ်ဘံၣ်တၢ်ဘၢအဂ့ၤကတၢၢ် လၢပသးသမူအတၢ်လဲၤကျဲအပူၤန့ၣ်လီၤ. လံာ်ထါစံးထီၣ်ပတြၢၤ 91 လီၤ. ပမ့ၢ်ကွၢ်လၢအဆၢဖိ 1 န့ၣ် ကစၢ်ယွၤအတၢ်ဟ့ၣ်ပဝဲဒၣ်သ့ၣ်တဖၣ်တၢ်ဘံၣ်တၢ်ဘၢအဆိကတၢၢ်တခါန့ၣ် မ့ၢ်ဝဲဒၣ် တၢ်ကဒု, တၢ်ကဒုတမ့ၢ်တၢ်ကဒုယိယိဘၣ်, လၢအမ့ၢ်ဝဲဒၣ် တၢ်သ့တၢ်လၢာ်အတၢ်ကဒုန့ၣ်လီၤ. တၢ်ကဒုန့ၣ် ဟ့ၣ်ထီၣ်ပဝဲဒၣ်သ့ၣ်တဖၣ်လၢတၢ်ဒီတဒၢ လၢမုၢ်အတၢ်ကိၢ်န့ၣ်လီၤ. ပဝဲဒၣ်သ့ၣ်တဖၣ် ပမ့ၢ်ပှၤလဲၤတၢ်ဖိသ့ၣ်တဖၣ်, ဖဲလၢပလဲၤတၢ်အဆၢကတီၢ်န့ၣ် တဘျီဘျီ ပဘၣ်ကွၢ်ဆၢၣ်မဲာ်ဒီးမုၢ်အတၢ်ကိၢ်တၢ်ဂီၤ ဒိၣ်ဒိၣ်မုၢ်မုၢ် တုၤဒၣ်လဲာ်လၢပလိၣ်ဘၣ်တၢ်အိၣ်ဘှံးအလီၢ်, ဖဲလၢပလဲၤတၢ်အဆၢကတီၢ် ပမ့ၢ်ထံၣ်တၢ်အကဒု ဖဲလၢတၢ်ဘှံးပသးအဆၢကတီၢ်န့ၣ် ပသးခုဒိၣ်မးန့ၣ်လီၤ. တနံၤညါအံၤ ပှၤလၢအလဲၤတၢ်ကိးဂၤဒဲး, ယွၤအပှၤဂီၢ်မုၢ်သ့ၣ်တဖၣ်ဧၢ, တၢ်ကဒုလၢအမ့ၢ်ဝဲဒၣ်ကစၢ်ယွၤအံၤန့ၣ် မ့ၢ်တၢ်ကဒုအဂ့ၤကတၢၢ်န့ၣ်လီၤ. ထါစံးထီၣ်ပတြၢၤ 91 အဆၢဖိ 1 ပာ်ဖျါဝဲဒၣ်န့ၣ်လီၤ. ပက့ၤကွၢ်က့ၤဒီးလၢစီၤယိၤနါအတၢ်အိၣ်မူ, အဝဲဒၣ်စ့ၢ်ကီးမ့ၢ်ပှၤတဂၤလၢအလဲၤတၢ်လီၤ. လိၣ်ဘၣ်ဝဲဒၣ်တၢ်ကဒု အဲၣ်ဒိးအိၣ်ဒၣ်လၢတၢ်ကဒုအဖီလာ်န့ၣ်လီၤ. ဘၣ်ဆၣ်သနာ်က့ဒီးကစၢ်ယွၤတသးလီဝဲဘၣ်လီၤ. တၢ်လၢတၢ်ကဒုလၢပဒိးန့ၢ်အီၤလၢသ့ၣ်ထူၣ်ဝၣ်ဘိသ့ၣ်တဖၣ်, ပဒိးန့ၢ်အီၤလၢ ပကတဲလဲၣ် တၢ်အဂုၤအဂၤသ့ၣ်တဖၣ်, ပဒိးန့ၢ်အီၤလၢတမ့ၢ်လၢကစၢ်ယွၤအနီၢ်ကစၢ်ဒၣ်ဝဲန့ၣ် မ့ၢ်တၢ်ကဒုသ့ၣ်တဖၣ်လၢဟးဂီၤဝဲဒၣ်သ့န့ၣ်လီၤ. ဘၣ်ဆၣ်တၢ်ကဒုလၢအမ့ၢ်ဝဲဒၣ် ကစၢ်ယွၤ တၢ်သ့တၢ်လၢာ်အတၢ်ကဒုအံၤဒုန့ၣ် ဟးဂီၤဝဲဒၣ်တသ့နီတဘျီဘၣ်န့ၣ်လီၤ. အဃိသတးဒီးတနံၤညါအံၤတၢ်ဂ့ၢ်တၢတဘီ လၢအဒုးသ့ၣ်နီၣ်ထီၣ်က့ၤပှၤ, ကစၢ်ယွၤမ့ၢ်တၢ်ဘံၣ်တၢ်ဘၢအဂ့ၤကတၢၢ်လၢပဝဲဒၣ်သ့ၣ်တဖၣ်အဂီၢ်, ခီဖျိလၢပအိၣ်ဘၣ်လၢအတၢ်ကဒု, ခီဖျိလၢပမ့ၢ်အိၣ်လၢအတၢ်ကဒုအဃိန့ၣ် ကစၢ်ယွၤ တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် မ့ၢ်တၢ်လၢတၢ်ပှဲၤလၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. ခံဘီတဘီ, ကစၢ်ယွၤန့ၣ် မ့ၢ်ဝဲဒၣ် ပတၢ်ဘံၣ်တၢ်ဘၢအဂ့ၤကတၢၢ်, ဒ်ထါစံးထီၣ်ပတြၢၤ 91 အဆၢဖိ 2 ပာ်ဖျါဝဲဒၣ်အသိး, မ့ၢ်ဝဲဒၣ်ပတၢ်အိၣ်တဒၢအလီၢ်, ဒီးတိာ်တဖျၢၣ်န့ၣ်လီၤ. တနံၤညါအံၤတိာ်ခၢၣ်တနၢၤ, မ့မ့ၢ်ဝဲဒၣ်ကစၢ်ယွၤန့ၣ် လီၤစိၤဟးဂီၤတသ့ဘၣ်. တိာ်ခၢၣ်တနၢၤ မ့မ့ၢ်ဝဲဒၣ်လီၤ ဘၣ်တၢ်သူၣ်ထီၣ်ဘှီထီၣ်အီၤလီၤလၢ ဟီၣ်ခိၣ်ကမူၣ်သ့ၣ်တဖၣ်, ဟီၣ်ကိၢ်လိာ်သ့ၣ်တဖၣ်, ဒီးဘံလၢမ့ၢ်သ့ၣ်တဖၣ်, ဒီးထူၣ်သ့ၣ်တဖၣ်, ထံသ့ၣ်တဖၣ်ဒုန့ၣ် ဟးဂီၤဝဲဒၣ်သ့န့ၣ်လီၤ. ယဲဒၣ် ထာဝရဘုရားသည် ငါ၏ရဲတိုက်၊ ငါ၏ခိုလှုံရာ ဖြစ်တော်မူ၏. စီၤဒၤဝံး အဝဲဒၣ်အုၣ်အသး, စီၤဒၤဝံးသ့ၣ်ညါဝဲဒၣ်တၢ်သ့ၣ်တဖၣ်အံၤလၢလၢပှဲၤပှဲၤသ့, စီၤဒၤဝံးအုၣ်အသးလၢလၢပှဲၤပှဲၤ ဒီးအတၢ်အုၣ်အသးသ့ၣ်တဖၣ်မ့ၢ်တၢ်မ့ၢ်တၢ်တီ, ခီဖျိလၢအဝဲဒၣ်အနီၢ်ကစၢ်ဒၣ်ဝဲ အိၣ်ဘူးဝဲဒၣ်, လဲၤခီဖျိဘူးဝဲဒၣ် လၢကစၢ်ယွၤအတၢ်ဒီတဒၢ, ကစၢ်ယွၤအတၢ်ဆှၢအီၤဒ်အမ့ၢ်ဝဲဒၣ် တိာ်ဧိၤတၢ်ဧိၤအသိးစ့ၢ်ကီးန့ၣ်လီၤ. အဃိသတးဒီး ပတထံၣ်ဆိသ့ၣ်ညါနီတဂၤ လၢတၢ်ကမၤအသးလၢပသးသမူသ့ၣ်တဖၣ် တသ့နီတဂၤဘၣ်. မ့ၢ်အဂ့ၢ်ဒ်လဲၣ် ပဝဲဒၣ်သ့ၣ်တဖၣ် ပမ့ၢ်ဒၣ်ပှၤဟီၣ်ခိၣ်ဖိယိယိသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ တနံၤညါအံၤ ပကဘၣ်သ့ၣ်ညါတၢ်မ့ၢ်တၢ်တီတမံၤ လၢကစၢ်ယွၤလၢပနာ်အီၤတဂၤအံၤန့ၣ် မ့ၢ်ကစၢ်လၢအထံၣ်သ့ၣ်ညါဆိတၢ်, မ့ၢ်ကစၢ်လၢအသ့ၣ်ညါတၢ်လၢအလိၣ်ဒီးပဝဲဒၣ်သ့ၣ်တဖၣ် ခဲလၢာ်ခဲဆ့ လၢပသးသမူအတၢ်လဲၤကျဲအဂီၢ်န့ၣ်လီၤ. တနံၤညါအံၤ security သ့ၣ်တဖၣ် ဒၣ်လဲာ်န့ၣ် ဘၣ်အိၣ်ဝဲဒၣ်ဒီးပှၤလၢအငါအီၤသ့ၣ်တဖၣ်, တနံၤညါအံၤ bodyguard သ့ၣ်တဖၣ်န့ၣ် လိၣ်ဝဲဒၣ် လၢပှၤထူးပှၤတီၤသ့ၣ်တဖၣ်အဂီၢ်, ဘၣ်ဆၣ်သနာ်က့ တနံၤညါအံၤ ပဝဲဒၣ်သ့ၣ်တဖၣ်ကိးဂၤဒဲးအဂီၢ် တလိၣ်လၢပဝဲဒၣ်သ့ၣ်တဖၣ် ပငါပ bodyguard ဘၣ်, တလိၣ်လၢပဝဲဒၣ်သ့ၣ်တဖၣ် ပဃုပ bodyguard လီၤလီၤဆီဆီဘၣ်. တနံၤညါပကဘၣ်သ့ၣ်ညါလၢကစၢ်ယွၤလၢပနာ်အီၤတဂၤအံၤန့ၣ် မ့ၢ်ကစၢ်လၢအဲၣ်ပဝဲဒၣ်သ့ၣ်တဖၣ်, ဒီးဟ့ၣ်ပှၤတၢ်ဒီတဒၢ, ဒီးမ့ၢ်ပတိာ်ဧိၤတၢ်ဧိၤ လၢကဆှၢပှၤလၢပသးသမူတၢ်လဲၤခီဖျိအပူၤန့ၣ်လီၤ. ဒ်န့ၣ်အသိး ပကဘၣ်သ့ၣ်ညါ ပှၤပၢၤခါဆူမဲာ်ညါ, ဒ်သိး ပကဘၣ်သ့ၣ်ညါပ future, ပှၤလၢအပၢၤပ future အံၤန့ၣ် တမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်ယွၤန့ၣ်လီၤ. ဒ်န့ၣ်အသိး ပှၤလၢအဟံးဃာ်ပစုအံၤန့ၣ် တမ့ၢ်ပကစၢ်ဘၣ်, မ့ၢ်ဒၣ်ကစၢ်ယွၤန့ၣ်လီၤ. တၢ်ခဲလၢာ်ခဲဆ့သ့ၣ်တဖၣ်အံၤန့ၣ် ကဲထီၣ်အသးသ့, ကဲထီၣ်အသးတသ့သ့ၣ်တဖၣ်န့ၣ် အိၣ်ဒၣ်လၢကစၢ်ယွၤအစုပူၤခဲလၢာ်ခဲဆ့န့ၣ်လီၤ. ကစၢ်ယွၤအကလုၢ်ကထါမ့ၢ်စံးလၢ ကဲထီၣ်အသးသ့န့ၣ် ကဲထီၣ်အသးသ့ဝဲဒၣ်သပှၢ်ကတၢၢ်န့ၣ်လီၤ. ကစၢ်ယွၤအကလုၢ်ကထါမ့ၢ်စံးလၢ ကဲထီၣ်အသးတသ့ဘၣ်န့ၣ် ကဲထီၣ်အသး တသ့ဝဲဒၣ်လ့ၤတက့ၤဘၣ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပဝဲဒၣ်သ့ၣ်တဖၣ် ပမ့ၢ်ဘၣ်ကိၢ်ဘၣ်ဂီၤဘၣ်ဖုး, ပမ့ၢ်ကိၢ်ဂီၤဘၣ်ဖုးလၢ တနံၤညါအံၤအဂီၢ်ဒုန့ၣ် မ့ၢ်ဒၣ် ပမၤအါထီၣ်ပတၢ်ကိၢ်တၢ်ဂီၤ, မ့ၢ်ဒၣ်ပပာ်ထီၣ်ပတၢ်ကိၢ်တၢ်ဂီၤဒၣ်လၢတနံၤညါအံၤအပူၤစ့ၢ်ကီးန့ၣ်လီၤ. အဃိသတးဒီး တနံၤညါအံၤတၢ်ကိၢ်တၢ်ဂီၤခဲလၢာ်ခဲဆ့သ့ၣ်တဖၣ်အလီၢ်န့ၣ် ပကက့ၤအိၣ်တဒၢလၢကစၢ်အပူၤ, ဒ်ကစၢ်မ့ၢ်ဝဲဒၣ်ပတၢ်အိၣ်တဒၢအလီၢ်, ဒီးပတိၢ်ဧိၤတၢ်ဧိၤ ပတိၢ်တဖျၢၣ် လၢအဝဲဒၣ်ကဟ့ၣ်ပှၤတၢ်ဘံၣ်တၢ်ဘၢအလၢပှဲၤန့ၣ်လီၤ. သၢဘီတဘီန့ၣ် ကစၢ်ယွၤမ့ၢ်ဝဲဒၣ်တၢ်ဘံၣ်တၢ်ဘၢအဂ့ၤကတၢၢ်, လၢအဝဲဒၣ်အၢၣ်လီၤတၢ်ဒီးပှၤလၢကကျၢၢ်ဘၢပှၤလၢအဒံးဆ့န့ၣ်လီၤ. ကကျၢၢ်ဘၢပှၤလၢအဒံးဆ့. ပမ့ၢ်က့ၤကွၢ်က့ၤလၢလံာ်စီဆှံအပူၤ, ကစၢ်ယွၤအတၢ်အဲၣ်လၢပာ်ဖျါထီၣ်န့ၢ်ပှၤလၢပဝဲတဂၤဘၣ်တဂၤ ပဝဲကိးဂၤဒဲးအဂီၢ်မ့ၢ်ဂ့ၤန့ၣ်ဒီး, လံာ်စီဆှံအပူၤန့ၣ် ဘၣ်တၢ်ဒိလီၤက့ၤအီၤဒ် မိၢ်လၢအအဲၣ်အဖိ, ဒ်န့ၣ်အသိး ထိၣ်လၢအကျၢၢ်ဘၢအဒံးဆ့, အကျၢၢ်ဘၢအဖိသ့ၣ်တဖၣ်လၢအဒံးဆ့ ဒီးအိၣ်ဝဲဒၣ်အဂုၤအဂၤသ့ၣ်တဖၣ်အါမး. ဘၣ်ဆၣ်သနာ်က့ဒီးတနံၤညါအံၤ ယနီၢ်ကစၢ်ဒၣ်ယအဲၣ်ဒိးဟ့ၣ်တၢ်အဒိဖိတမံၤလၢတၢ်ဖိတၢ်လံၤလီၤ. လၢပတၢ်အိၣ်မူ, လၢအခဲအံၤပအိၣ်မူ ပလဲၤခီဖျိလၢမုၢ်ဆ့ၣ်မုၢ်ဂီၤ လၢပတၢ်လဲၤခီဖျိပူၤန့ၣ် ပဝဲကိးဂၤဒဲးပကထံၣ်ဘူး ဆီမိၢ်, ဆီမိၢ်, ပမ့ၢ်တဲလၢပယီၤကျိာ်န့ၣ် ကမ့ၢ်ဝဲဒၣ် ကြက်သအိုမ, တၢ်လၢဆီမိၢ်ယိယိဒီး ကြက်သအိုမ န့ၣ် တဒ်သိးလိာ်အသးဘၣ်. တၢ်လၢ ကြက်သအိုမ တဘ့ၣ်န့ၣ် ဆီမိၢ်လၢအိၣ်ဒီးအဖိလၢအဆံးန့ၣ် အဝဲဒၣ် ပမ့ၢ်ကွၢ်က့ၤလီၤတံၢ်လီၤဆဲးန့ၣ် ဒ်သိးဒီးအဖိသ့ၣ်တဖၣ် ကအီၣ်ဘၣ်အီဘၣ်တၢ်အဂီၢ်န့ၣ် မိၢ်တဘ့ၣ်အံၤန့ၣ် ကွၢ်ဝဲဒၣ်ဟီၣ်ခိၣ်လိၤလိၤ ဒီးဝးဝဲဝဲဒၣ် ဟီၣ်ခိၣ်, အာရုံစိုက်ဝဲဒၣ်လၢ အဖိသ့ၣ်တဖၣ်ကအီၣ်ဘၣ်အဂီၢ်န့ၣ် အာရုံစိုက်ဝဲဒၣ်လၢဟီၣ်ခိၣ်လိၤလိၤဒီးဝးဝဲဒၣ်, ဝဲဝဲဒၣ်ဒီး ဖြးဖြး, ဝဲဝဲဒၣ်လၢတၢ်ဂံၢ်ဆူၣ်ဘါဆူၣ်လၢအဖိသ့ၣ်တဖၣ်ကအီၣ်ဘၣ်ဝဲအဂီၢ်န့ၣ်လီၤ. အအံၤမ့ၢ်ဝဲဒၣ် ကြက်သအိုမ, တၢ်လၢ ကြက်သအိုမ ဝဲဒၣ်ဒီး ဆီယိယိဝဲဒၣ် ဒီးဆီဖါဝဲဒၣ်န့ၣ် တဒ်သိးလိာ်အသးဘၣ်နီၤ. ပမ့ၢ်က့ၤကွၢ်က့ၤလၢ ကြက်သအိုမ အဝဲဒၣ် ဃုန့ၢ်ဝဲဒၣ်အဆၣ်လၢအဖိသ့ၣ်တဖၣ်အဂီၢ်န့ၣ် အာရုံစိုက်ဝဲဒၣ်လၢ အဖိသ့ၣ်တဖၣ်, အဖိသ့ၣ်တဖၣ်ကအီၣ်ဘၣ်အီဘၣ်တၢ်အဂီၢ်, အဝဲအတၢ်တိာ်အိၣ်ဝဲဒၣ်ထဲတမံၤန့ၣ်လီၤ. အဃိသတးဒီးပကထံၣ်လၢ ဆူၣ်လီၤအခိၣ်လၢတၢ်ဖီလာ်ဒီးဝဲဝဲဒၣ် ဟီၣ်ခိၣ်ကမူၣ်သ့ၣ်တဖၣ်န့ၣ်လီၤ. တနံၤညါအံၤကစၢ်ယွၤ အတၢ်အဲၣ်ပဝဲဒၣ်သ့ၣ်တဖၣ် မ့ၢ်တၢ်လၢအဒိၣ်န့ၢ် ကြက်သအိုမ လၢအအဲၣ်ဝဲဒၣ်အဖိအဆၣ်တဖၣ်အဆၣ်န့ၣ် ပသမၢအလီၢ်တအိၣ်ဘၣ်န့ၣ်. အဃိသတးန့ၣ်ဒီးတနံၤညါအံၤ ပကဘၣ်သ့ၣ်ညါ လၢလံာ်ထါစံးထီၣ်ပတြၢၤ 21 အဆၢဖိ 4 ပာ်ဖျါဝဲဒၣ် ကစၢ်ယွၤန့ၣ် အဝဲဒၣ် ကကျၢၢ်ဘၢပှၤ, ကပာ်ဘၢပှၤလၢအဒံးဆ့လၢ်, ဒီးကမၤပူၤဖျဲးပှၤလၢကယဲၢ်မ့ၢ်တၢ်ကိၢ်တၢ်ဂီၤ တၢ်ကီတၢ်ခဲခဲလၢာ်ခဲဆ့န့ၣ်လီၤန့ၣ် အဝဲဒၣ် တနံၤညါအံၤထါစံးထီၣ်ပတြၢၤ 21 အၢၣ်လီၤတၢ်ဒီးပှၤလၢလၢပှဲၤပှဲၤန့ၣ်လီၤ. အဃိသတးဒီး ပတဘၣ်ပျံၤ လၢကစၢ်ယွၤကစူးကွံာ်ညိကွံာ်ပဝဲဒၣ်သ့ၣ်တဖၣ်ဘၣ်. မ့ၢ်အဂ့ၢ်ဒ်လဲၣ်, ပမ့ၢ်အဖိတံၢ်နီၢ်သ့ၣ်တဖၣ်အဃိန့ၣ်လီၤ. ကြက်သအိုမ အဲၣ်ဝဲဒၣ်အဖိ, လုၢ်အီၣ်လုၢ်အီဝဲဒၣ်အဖိ, ဒီးပမ့ၢ်လဲၤလၢအဖိအကပၤန့ၣ် အဝဲဒၣ်ကတြၢ်ထီၣ်ဝဲဒၣ်အဒံးဆ့, ဒီးကိးသတြီထီၣ်အကီၢ်, တဘျီဘျီဒၣ်လဲာ်လူၤစံၣ်ပဝဲဒၣ်သ့ၣ်တဖၣ် မ့မ့ၢ်လၢကစၢ်ယွၤအတၢ်အဲၣ်ပှၤဒ်န့ၣ်ဒိၣ်န့ၢ်အါန့ၢ်အန့ၣ်န့ၣ် ပသမၢအလီၢ်တအိၣ်ဘၣ်. အဃိသတးန့ၣ်ဒီး တလိၣ်လၢပပျံၤလၢကစၢ်ယွၤကစူးကွံာ်ညိကွံာ်ပဝဲဒၣ်သ့ၣ်တဖၣ်ဘၣ်. အဂ့ၢ်ဒ်အံၤ, ပမ့ၢ်အဖိတံၢ်နီၢ်သ့ၣ်တဖၣ် လၢအအဲၣ်ဝဲဒၣ်ဒိၣ်မးအဃိန့ၣ်လီၤ. အဃိသတးဒီး တၢ်ဂ့ၢ်သၢဘီတဘီ, ကစၢ်ယွၤန့ၣ် မ့ၢ်ဝဲဒၣ်တၢ်ဒီတဒၢအဂ့ၤကတၢၢ် လၢကကျၢၢ်ဘၢပဝဲဒၣ်သ့ၣ်တဖၣ်လၢအဒံးဆ့လၢ် ပျၢ်ဧိၤစၢ်ဧိၤလၢအဟဲလၢမုၢ်ဆါသ့ၣ်တဖၣ်န့ၣ် တဘၣ်ပှၤဘၣ်. မုၢ်နၤတၢ်အၢတၢ်သီသ့ၣ်တဖၣ်လၢကဟဲဘၣ်ပှၤန့ၣ် တဘၣ်ပှၤဘၣ်. တၢ်ဆူးတၢ်ဆါ, တၢ်ဆါသံသတြိာ်သ့ၣ်တဖၣ် ကမၤဟးဂီၤပတၢ်အိၣ်မူသ့ၣ်တဖၣ်အံၤန့ၣ် တဘၣ်ပှၤဘၣ်. မ့ၢ်လၢအဝဲဒၣ်ကၢၢ်ဘၢဃာ်ပှၤလၢအဒံးဆ့, ခူဘံၣ်ကယာ်ဘၢဃာ်ပှၤလၢအဒံးဆ့အဃိန့ၣ်လီၤ. ဒီးတၢ်ဂ့ၢ်လွံၢ်ဘီတဘီဒီးအကတၢၢ်တဘီန့ၣ် ကစၢ်ယွၤမ့ၢ်ဝဲဒၣ် ပတၢ်ပူၤဖျဲးအလီၢ်န့ၣ်လီၤ. ကစၢ်ယွၤမ့ၢ်ဝဲဒၣ်ပတၢ်ပူၤဖျဲးအလီၢ်န့ၣ်လီၤ. ထါစံးပတြၢၤ 46 အဆၢဖိ 1, ပဝဲခဲလၢာ်ပရူးဘၣ်, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ထါစံးပတြၢၤ 46 ဒီး 10 ညါ အုၣ်အသးလၢလၢပှဲၤပှဲၤလၢကစၢ်ယွၤန့ၣ် မ့ၢ်တၢ်ပူၤဖျဲးအလီၢ်လီၤ. တၢ်လၢနဘၣ်ကွၢ်ဆၢၣ်မဲာ်တၢ်တမံၤဖီခိၣ်န့ၣ် လဲၤဆူကစၢ်ယွၤအအိၣ်တက့ၢ်. ကစၢ်ယွၤကဟ့ၣ်နၤတၢ်ပူၤဖျဲးန့ၣ်လီၤ. အဃိသတးန့ၣ်ဒီး တၢ်လၢပကဘၣ်ပာ်သူၣ်ပာ်သး, တၢ်လၢပကဘၣ်သ့ၣ်ညါ လၢတနံၤညါအံၤကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤဒုန့ၣ် ထါစံးပတြၢၤ 46 အဆၢဖိ 10 လီၤ. ပကဘၣ်အိၣ်ဃူကလာ်, ဒီးပကဘၣ်သ့ၣ်ညါလၢအမ့ၢ်ဝဲဒၣ်ကစၢ်ယွၤန့ၣ်လီၤ. တနံၤညါအံၤ a good security, တၢ်ဘံၣ်တၢ်ဘၢအဂ့ၤကတၢၢ် လၢဟီၣ်ခိၣ်ချၢအံၤ လၢဘၣ်တၢ်ပာ်ပနီၣ်အီၤသ့ၣ်တဖၣ်ဒၣ်လဲာ်န့ၣ် ဟးဂူာ်ဟးဂီၤဝဲဒၣ်သ့န့ၣ်လီၤ. တၢ်ဘံၣ်တၢ်ဘၢလၢ bank သ့ၣ်တဖၣ်, bank security န့ၣ် ပမ့ၢ်ဘၣ်ကွၢ်န့ၣ် ဂ့ၤဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဒီး တဘျီဘျီပနၢ်ဟူဘၣ်တၢ်ကစီၣ် လၢ ဘဏ် တဖျၢၣ်အံၤ, ဘဏ် အန့ၣ်တဖျၢၣ်, ဘဏ် မတၤမတၤန့ၣ် ဘၣ်တၢ်ဖောက်ကွံာ်အီၤလံ. ဒ်န့ၣ်အသိး security ခဲလၢာ်ခဲဆ့သ့ၣ်တဖၣ် တမ့ၢ်တၢ်လၢအလၢအပှဲၤဘၣ်. ဘၣ်ဆၣ်သနာ်က့ဒီးတနံၤညါအံၤ ပှၤလၢအအးလီၤအသး, ပှၤလၢအဒိးပၢဒိးဆှၢလီၤအသး လၢအမ့ၢ်ဝဲဒၣ် security အဂ့ၤကတၢၢ်, တၢ်ဘံၣ်တၢ်ဘၢအဂ့ၤကတၢၢ်လၢကစၢ် လၢပနာ်အီၤတဂၤအံၤအစုပူၤဒုန့ၣ် တနံၤညါအံၤ ပကဘၣ်အိၣ်ဃူကလာ် ဒိကနၣ်အကလုၢ်ကထါ, အိၣ်ဃူကလာ်, ဒီးသ့ၣ်ညါလၢပှၤလၢအဟ့ၣ်ပှၤတၢ်ဘံၣ်တၢ်ဘၢတဂၤအံၤန့ၣ် မ့ၢ်ကစၢ်ယွၤန့ၣ်တက့ၢ်. ကစၢ်ယွၤမ့ၢ်ဝဲဒၣ်ပတၢ်ပူၤဖျဲးလီၤ. တဘျီဘျီ ပှၤလၢအိၣ်လၢပခိၣ်ပဃၢၤသ့ၣ်တဖၣ် ဒ်ထါစံးထီၣ် 91 ပာ်ဖျါအသိး ပှၤအကထိသ့ၣ်တဖၣ်, ပှၤအကလးသ့ၣ်တဖၣ် လၢကမၤစၢၤပှၤအံၤန့ၣ် လီၤဃံၤဝဲဒၣ်, ဟးဂီၤဝဲဒၣ်သ့, ဘၣ်ဆၣ်သနာ်က့ဒီး ကစၢ်ယွၤလၢပနာ်အီၤတဂၤအံၤဒုန့ၣ် ဟးဂီၤဝဲဒၣ်တသ့နီတဘျီဘၣ်. အိၣ်ဝဲဒၣ်ထီဘိတဘိယူၢ်ဃီ လၢကမၤစၢၤပဝဲဒၣ်သ့ၣ်တဖၣ်န့ၣ်လီၤ. စီၤဒၤဝံးသ့ၣ်ညါဝဲဒၣ်လီၤတံၢ်လီၤဆဲး လၢကစၢ်ယွၤအတၢ်မၤစၢၤအဖီခိၣ်န့ၣ်လီၤ. အတၢ်လဲၤခီဖျိသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဝဲ နးဒိၣ်မးန့ၣ်လီၤ. ဖိလွံၢ်ဂၤ, သိလွံၢ်စးလၢကဘၣ်ဟ့ၣ်ကၣ်ဝဲ, တမ့ၢ်တၢ်အဘီၣ်အညီလၢအဂီၢ်ဘၣ်. ဘၣ်ဆၣ်သနာ်က့ အဝဲဒၣ်ထံၣ်ဝဲဒၣ်, အဝဲဒၣ်အုၣ်အသးလၢပှဲၤ လၢတၢ်ဘံၣ်တၢ်ဘၢ လၢတၢ်ပူၤဖျဲးအလီၢ်န့ၣ် မ့ၢ်ထဲကစၢ်ယွၤတဂၤန့ၣ်လီၤ. တနံၤညါအံၤ ပတၢ်ကွၢ်ဆၢၣ်မဲာ်သ့ၣ်တဖၣ် တဒိၣ်န့ၢ်စီၤဒၤဝံးဘၣ်. ပတၢ်ကွၢ်ဆၢၣ်မဲာ်သ့ၣ်တဖၣ် တဒိၣ်န့ၢ်စီၤယိၤဘးဘၣ်. ပတၢ်ကွၢ်ဆၢၣ်မဲာ်သ့ၣ်တဖၣ် တဒိၣ်န့ၢ်စီၤအၤဘြၤဟၣ်ဘၣ်. ပတၢ်ကွၢ်ဆၢၣ်မဲာ်သ့ၣ်တဖၣ် တဒိၣ်န့ၢ်စီၤယိၤနါဘၣ်. ပတၢ်လဲၤခီဖျိသ့ၣ်တဖၣ် တဒိၣ်န့ၢ်ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်ဘၣ်. ပတၢ်လဲၤခီဖျိသ့ၣ်တဖၣ် တဒိၣ်န့ၢ်စီၤပီလူး လၢအမ့ၢ်ဝဲဒၣ်ယွၤအပှၤသ့ၣ်တဖၣ် ပမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ်လၢကစၢ်ယွၤအၢၣ်လီၤတၢ်ဒီးပှၤ လၢကဟ့ၣ်ပှၤလၢတၢ်ဘံၣ်တၢ်ဘၢ လၢတနံၤဘၣ်တနံၤအဂီၢ်န့ၣ်လီၤ. အဃိသတးန့ၣ်ဒီး ပဝဲယွၤအပှၤမုၣ်ကိးဂၤဒဲးသ့ၣ်တဖၣ်အံၤ မ်ပကမ့ၢ်ပှၤသ့ၣ်တဖၣ် လၢဒိးပၢဒိးဆှၢ ဒိးအးလီၤက့ၤပသး ဟ့ၣ်လီၤပသးပနီၢ်ခိလၢလၢပှဲၤပှဲၤလၢကစၢ်ယွၤအစုပူၤ လၢတၢ်ဘံၣ်တၢ်ဘၢအဂီၢ်, လၢပတၢ်ကွၢ်ဆၢၣ်မဲာ်ခဲလၢာ်ခဲဆ့သ့ၣ်တဖၣ် လၢကစၢ်ယွၤကမၤဘၣ်လီၤဘၣ်စးက့ၤန့ၢ်ပှၤအဂီၢ်, ဒီးအဒိၣ်ကတၢၢ်န့ၣ် ပသးသမူတၢ်လဲၤခီဖျိအပူၤ တၢ်ခဲလၢာ်ခဲဆ့ကကဲထီၣ်လိၣ်ထီၣ်, ဒီးတကးဒံးဘၣ်အမဲာ်ညါန့ၣ် ပတၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ်, ပတၢ်ကွၢ်ဆၢၣ်မဲာ်ခဲလၢာ်ခဲဆ့သ့ၣ်တဖၣ်, ဒ်သိးဒီးပကမၤနၢၤအီၤအဂီၢ်ဒုန့ၣ်, တၢ်အရ့ဒိၣ်ကတၢၢ် လၢတနံၤညါကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ, ကစၢ်ယွၤပျဲလီၤဝဲဒၣ်အကလူးသ့ၣ်တဖၣ် လၢကသူၣ်ဒဲဝးတရံးပှၤ, ဒီးကဆှၢပဝဲဒၣ်သ့ၣ်တဖၣ်လၢ ပကျဲခဲလၢာ်အပူၤအဃိသတးန့ၣ်ဒီး, တနံၤညါယွၤအပှၤမုၣ်ကိးဂၤဒဲး, မ်ပကမ့ၢ်ပှၤသ့ၣ်တဖၣ်လၢ ထူၣ်ဖျဲးထီၣ်ကွံာ်လၢကယဲၢ်မ့ၢ်တၢ်စၢဃာ်, ပူၤဖျဲးလၢကယဲၢ်မ့ၢ်တၢ်ကွၢ်ဆၢၣ်မဲာ်, ဒီးဒိးန့ၢ်တၢ်ဘံၣ်တၢ်ဘၢအလၢအပှဲၤ လၢဟဲခီဖျိလၢကစၢ်ယွၤ, ခီဖျိလၢပဟ့ၣ်အးလီၤက့ၤ ပနီၢ်ခိနီၢ်သးလၢလၢပှဲၤပှဲၤလၢကစၢ်ယွၤအစုပူၤအဃိန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. တၢ်ဘျုးဒိၣ်မး.